တနံၤညါအံၤ ပကစဲးမၤလိအါထီၣ်ဘၣ်ဃးဒီးတၢ်အဲၣ်နီၤ, ဖဲပူၤကွံာ်န့ၣ် ပမၤလိဘၣ်ဃးဒီး love is patient နီၤ, တၢ်အဲၣ်န့ၣ်သူၣ်စူၤသးစူၤ အိၣ်ဒီးတၢ်ကီၤသူၣ်ကီၤသး တၢ်သူၣ်စူၤသးစူၤ ခီပညီဒ်လဲၣ်, ခီပညီဒ်သိးလၢကတြီသဒၢဝဲဒၣ် တၢ်ဘၣ်ဒိဘၣ်ထံး တၢ်ကီတၢ်ခဲ တၢ်အ့ၣ်လိာ်သးဝးလိာ်သးလၢကကဲထီၣ်ခါဆူညါအဂီၢ်နီၤ, ဖဲပတဲဘၣ်ဃးဒီးတၢ်အဲၣ်န့ၣ် သူၣ်စူၤသးစူၤ, တၢ်သူၣ်စူၤသးစူၤန့ၣ် အကဲဒ်သိးကသံၣ်တြီသဒၢတဂၤနီၤ, ကတြီသဒၢဆိလၢ အန့ၣ် တၢ်အ့ၣ်လိာ်ဆိးက့ တၢ်ကီတၢ်ခဲကဟဲလူၤပိာ်ထွဲနီၤ, တၢ်တဲမုာ်တဲဖးမတၤ, ဒီးတနံၤညါအံၤ ပကတဲအါထီၣ်ဘၣ်ဃးဒီး love is kind နီၤ, တၢ်အဲၣ်န့ၣ် kind န့ၣ် သူၣ်ဂ့ၤသးဝါ သူၣ်အိၣ်သးအိၣ် သူၣ်ကညီၤသးကညီၤတၢ်နီၤ, ဖဲ 1 ကရံၣ်သူး ခိၣ် 13 ဆၢဖိ 4 န့ၣ် တၢ်အဲၣ်တၢ်ကွံန့ၣ် အသူၣ်စူၤသးစူၤ ဒီးအသူၣ်ဂ့ၤသးဝါ သူၣ်ဂ့ၤသးဝါ, အဝဲဒၣ်အသးတက့ၢ်တၢ်မ့ၢ်ဂ့ၤ, တပာ်ဒိၣ်အသးမ့ၢ်ဂ့ၤ, တပာ်ထီၣ်ထီအသးမ့ၢ်ဂ့ၤ, အ့းဖ့းစူးခိၣ် 4 ဆၢဖိ 32, အ့းဖ့းစူးခိၣ် 4 ဆၢဖိ 32 န့ၣ်, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ကမၣ် ဒ်ကစၢ်ယွၤအိၣ်လၢခရံာ်အပူၤပျၢ်သုတၢ်ကမၣ်အသိးန့ၣ်တက့ၢ်. ဖဲတဲဒၣ် ဝံသးစူၤလိာ်သုသး, ဒီးသူၣ်ကညီၤသးကညီၤလိာ်သုသး, be kind and compassionate, သူၣ်အိၣ်သးအိၣ်လိာ်သး, ဝံသးစူၤလိာ်သး, သူၣ်ကညီၤသးကညီၤ, သူၣ်ဂ့ၤသးဝါ မၤဂ့ၤမၤဝါလိာ်သး, အဝဲဒၣ် တၢ်လၢတၢ် kind နီၤ, တၢ်လၢတၢ်သူၣ်စူၤသးစူၤန့ၣ်န့ၣ် အတြီသဒၢဂၤလၢ တၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖး တၢ်ကီတၢ်ခဲကကဲထီၣ်သးနီၤ. ဘၣ်ဆၣ်ဒီးမ့မ့ၢ်တၢ်လၢ kind တၢ်လၢဖဲအံၤကျိးထံဝဲဒၣ် တၢ်ဝံသးစူၤလိာ်သး သူၣ်ကညီၤသးကညီၤလိာ်သးနီၤ, တၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤန့ၣ်န့ၣ် အဝဲ တမ့ၢ်ထဲတြီသဒၢလၢၤဘၣ်နီၤ, န့ၣ်လၢအဝဲခါနုာ်လီၤခီၣ်လၢဒုးလဲၤမၤ ခါနုာ်လီၤခီၣ်လၢကလဲၤမၤဂ့ၤဘၣ်ပှၤတဂၤဂၤ, နမ့ၢ်ကဲပှၤတဂၤလၢ kind ပှၤတဂၤလၢ အိၣ်ဒီးတၢ်သူၣ်ကညီၤသးကညီၤ အိၣ်ဒီးတၢ်သူၣ်ဂ့ၤသးဝါန့ၣ်န့ၣ် ပှၤအဲၣ်ဒိးဟဲအိၣ်ဘူးဒီးနၤ, သုဆိကမိၣ်ထံၣ်သုအိၣ်ဘူးဒီးပှၤလၢ ကိးဃါတၢ်ဆူၣ်နီၤ, အ့ၣ်စူၣ်အ့ၣ်န့ၢ်ဆူၣ် တသးစူၤဘၣ်တဘျီနီၤ, အန့ၣ်န့ၣ် တၢ်ဂ့ၢ်တစဲးလီၤဒီး ပျဲပိၢ်ဖးထီၣ်လံနီၤ, ဖျိးထီၣ်လံ, ပျဲပိၢ်ဖးထီၣ်လၢသးပူၤ ဖျိးလၢကိာ်ပူၤ, ပှၤကါအံၤတကလုာ်အံၤန့ၣ် တၢ်တစဲးဒီးသးဖုၣ်တၢ်နီၤ, သးထီၣ်တၢ်ကိးပသူကိးဃါ, နဆိကမိၣ်ပှၤကါအံၤတကလုာ်နအိၣ်လၢကပၤမုာ်ဧါ, ပှၤအိၣ်ဘူးလၢကပၤတမုာ်ဘၣ်. အဃိန့ၣ် နအိၣ်လၢပှၤကါအံၤတကလုာ်အကပၤမ့ၢ်တမုာ်ဘၣ်န့ၣ် နနီၢ်ကစၢ်န့ၣ် နတဘၣ်မၤနသးကါန့ၣ်ဘၣ်. နဖိနမါန့ၣ်အိၣ်လၢနကပၤတမုာ်ယဲၢ်ဘၣ်, နမ့ၢ်မၤနသးယဲၢ် တၢ်နါဘၣ်နလဲၤအိၣ်လၢပှၤတဂၤန့ၣ်ကပၤ ကါန့ၣ်မ့ၢ်တမုာ်ဘၣ်န့ၣ် နနီၢ်ကစၢ်န့ၣ် ပှၤအိၣ်လၢနကပီၤပၤတမုာ်ဘၣ်. ပကဘၣ်ကဲထီၣ်ဝဲဒၣ် တၢ်ဂ့ၤလၢပှၤဂၤအဂီၢ်, ပကဘၣ်ကဲထီၣ်ဝဲဒၣ် ကသံၣ်စုၣ်ပျၢ် တၢ်စုၣ်တၢ်ပျၢ်လၢပှၤဂၤအဂီၢ်ဘၣ်. အဃိန့ၣ်ကဲထီၣ်ဝဲဒၣ် တၢ်လၢတၢ် kind တၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤန့ၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢ နတဝၢအပူၤလၢ နဟံၣ်ဖိဃီဖိအပူၤလၢ နတၢ်အိၣ်ဖှိၣ်အပူၤ, ပကတဲယိးဒိၣ်ထီၣ်ဒီး ဘၣ်တၢ်ကတိၤဘၣ်ဒီး kind တၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤတၢ်န့ၣ် မ့ၢ်မတၤလဲၣ်. ပမ့ၢ်တဲလီၤကဲ တထံၣ်လီၤကဲဟီဒီး okay, kind တၢ်သူၣ်ဂ့ၤသးဝါလၢဝံၤ, ဘၣ်ဆၣ်ဒီးအခီပညီယိးဒိၣ်န့ၢ်ဒံး ဖဲလံာ်ကတိၤဒိခိၣ် 3 ဆၢဖိ 3 တုၤလၢ 4 နီၤ. လံာ်ကတိၤဒိခိၣ် 3 ဆၢဖိ 3 တုၤလၢ 4 န့ၣ် တဲဝဲဒၣ်ဒ်အံၤ, ဒုးလဲၤသဒၣ်တၢ်သးတီ ဒီးတၢ်သူၣ်တီသးရၤလၢနအိၣ်တဂ့ၤ. တဲဒၣ် let love and faithfulness never leave you. တၢ်အဲၣ်ဒီးတၢ်သူၣ်တီသးတီ, တၢ်သူၣ်တီသးရၤ, တဘၣ်ပျဲလဲၤသဒၣ်နၤနီတဘျီတဂ့ၤ. ဆၢထၢၣ်အီၤလၢနကိး အလိၤဒီးကွဲးအီၤလၢနသးအလိၤတက့ၢ်. နမ့ၢ်မၤတၢ်အံၤဒီး, ကစၢ်ယွၤဒီးပှၤကညီကသးမုာ်သးခုလၢနဃိလီၤ. ယကဖးပျးသုလၢကီၤလၤဝါကျိာ်ဖဲဆၢဖိ 4 န့ၣ် တဲဒၣ် နမ့ၢ်မၤတၢ်ယကါအံၤန့ၣ်, တၢ်အဲၣ် ခီပညီတၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤ, ဒီး faithfulness တၢ်လၢ faithfulness ဟီဒီးတၢ်သူၣ်တီသးတီ ခီပညီ နတအဲၣ်ဘၢနမါဘၣ် နတအဲၣ်ဘၢနဝၤဘၣ်, နတီဒီးနသကိး နတအဲၣ်အီၤနသကိးဂ့ၢ်ကျိၤလၢတၢ်လီၢ်ခံဘၣ်, loyalty နယိးကဒါက့ၤ, လဲၤမ့ၢ်အိၣ်ယနီၢ်ပှၤကညီသူတၢ်တိၤယိးကဒါက့ၤဘီဧါ, အခီပညီ ယတသ့ၣ်ညါလီၤတံၢ်ဘၣ် နာ်က့ခီပညီ နတီဒီးနသကိး, နတီဒီးနတၢ်အိၣ်ဖှိၣ်သရၣ်, နတီဒီးနမါ, နတအဲၣ်ဘၢနမါ, နတအိၣ်ဒီးပိာ်မုၣ်လၢအဂၤဘၣ်, နတကတိၤခူသူၣ်တၢ်ဒီးပိာ်မုၣ်လၢအဂၤဘၣ်, နကဲပှၤလၢသ့ၣ်ညါတၢ်ဘျုးတၢ်ဖှိၣ်, သးလၢသ့ၣ်ညါတၢ်ဘျုးတၢ်ဖှိၣ်, ပှၤလၢအဘျုးအဖှိၣ်အိၣ်ဒီးနၤန့ၣ်န့ၣ် နသ့ၣ်ညါတၢ်ဘျုးတၢ်ဖှိၣ်, နတပူထီၣ် နတတဲဟးဂီၤဟးဂီၤဂ့ၢ်ကျိၤလၢတၢ်လီၢ်ခံဘၣ်. သးလၢယကန့ၣ် love and faithfulness, သးလၢတီ, တၢ်ကဲအံၤန့ၣ် နမ့ၢ်စၢဃာ်လၢနသးကံၢ်ပူၤ, ဖဲတၢ်ဆၢထီၣ်လၢနကိးအလိၤ ဒီးကွဲးအီၤလၢနသးအလိၤတက့ၢ်. နမ့ၢ်မၤ, နမ့ၢ်ကဲပှၤကဲအံၤန့ၣ် အဆၢဖိ 4 န့ၣ်န့ၣ် ယကဖးပျးသုလၢကီၤလၤဝါကျိာ်, then you will win favor and a good name in the sight of God and man. နမ့ၢ်မၤကဲအံၤန့ၣ် တဲဒၣ်နကဒိးန့ၢ်ဘၣ်ဒၣ် favor, တၢ်လၢ favor န့ၣ် တၢ်ဘၣ်မဲာ်လၢကစၢ်ယွၤ, favor န့ၣ်န့ၣ် ကစၢ်ယွၤန့ၣ် အအဲၣ်ပှၤဟီၣ်ခိၣ်ဖိကိးဂၤဒဲး ဘၣ်ဆၣ်ဒီးအအဲၣ်လီၤဆီ, အိၣ်ဒီးအဲၣ်လီၤဆီပှၤ ဟ့ၣ်တၢ်ဆိၣ်ဂ့ၤလီၤဆီ ပှၤတဂၤတဂၤတဂၤ, တလီၤဂာ်လီၤသးဘၣ် favor, အဲၣ်အဲၣ်ကိးဂၤဒဲး နာ်က့လၢ favor အဲၣ်လီၤဆီ ဘၣ်သူၣ်ဘၣ်သးလီၤဆီ တၢ်ကွၢ်မဲာ် ကစၢ်ယွၤတၢ်ကွၢ်မဲာ်လီၤဆီ ကစၢ်ယွၤတၢ်ဘၣ်မဲာ်အိၣ်ဒီးလီၤဆီ တၢ်ဆိၣ်ဂ့ၤလီၤဆီ favor, နကဒိးန့ၢ်ဝဲဒၣ် favor and a good name in the sight of God လၢကစၢ်ယွၤအမဲာ်ညါ ဒီးပှၤကညီအမဲာ်ညါ, နမ့ၢ်ကဲပှၤလၢ faithfulness နမ့ၢ်ကဲပှၤလၢအဲၣ်တၢ် kind သူၣ်ဂ့ၤသးဝါ သူၣ်ကညီၤသးကညီၤ အဲၣ်တၢ်, ဒီးအိၣ်ဒီးတၢ်သူၣ်တီသးရၤ အန့ၣ်န့ၣ် အဃိန့ၣ်န့ၣ် အဝဲဒၣ်ယကတဲဘၣ်သုလၢလံာ်စီဆှံအပူၤန့ၣ် နကွၢ်ထီၣ်ဝဲပှၤတဂၤတဂၤလၢကစၢ်ယွၤ favor ကစၢ်ယွၤ တၢ်ကွၢ်မဲာ်လီၤဆီ တၢ်ဘၣ်မဲာ်လီၤဆီ တၢ်ဆိၣ်ဂ့ၤအီၤလီၤဆီ ဒိၣ်န့ၢ်ဒံး ပှၤမုၢ်ဆ့မုၢ်ဂီၤ, နကွၢ်ဝဲစီၤအၤဘြၤဟၣ်န့ၣ်, ယဟ့ၣ်ဘၣ်သုအဒိတဂၤတဂၤ စီၤအၤဘြၤဟၣ်န့ၣ်န့ၣ် အဝဲ ကစၢ်ယွၤ promise of favor, ကစၢ်ယွၤ တဲအီၤလၢ ယကဆိၣ်ဂ့ၤနၤ, ကစၢ်ယွၤတအၢၣ်လီၤဝဲဒၣ်စီၤလိၣ်နီတထံၣ်ဘၣ်လၢယကဆိၣ်ဂ့ၤကဒီးစီၤလိၣ်, ကစၢ်တဲလၢယကဆိၣ်ဂ့ၤနၤလီၤ နာ်က့ စီၤလိၣ်န့ၣ်န့ၣ် အဖိဒိၣ်တဂၤန့ၣ် န့ၢ်ဃုာ်ဒီးတၢ်ဆိၣ်ဂ့ၤက့ၤ, န့ၢ်ဃုာ်ဒီးတၢ်ဆိၣ်ဂ့ၤဘျီဒီး ဝ့ၢ်န့ၣ်ဘျီဒီး ကဲဒိၣ်တပှၢ်တၢၢ်လၢဒီး တၢ်လီၢ်တတြီၢ်လၢၤဘၣ် ဆၣ်ဖိကီၢ်ဖိလီၢ်မတၤန့ၣ်တတြီၢ်ဘၣ် ကဘၣ်ခွဲးသးလီၤ, မ့ၢ်တခွဲးသးဘၣ်တညီဘၣ်န့ၣ် ဘျီစီၤအၤဘြၤဟၣ်န့ၣ် အဝဲဒၣ် is kind to Lot, စီၤအၤဘြၤဟၣ်န့ၣ် အဝဲ ပကတဲလဲၣ် သူၣ်ဂ့ၤသးဝါလၢ စီၤလိၣ်အဖီခိၣ် လၢအဖိဒိၣ်အဖီခိၣ်, အဝဲသံကွၢ်ဝဲဒၣ်အဖိဒိၣ်စီၤလိၣ်န့ၣ်, နဃုထၢဆိ နကလဲၤဖဲလဲၣ်တဘၣ်လဲၣ် နမ့ၢ်လဲၤလၢအစ့ ယကလဲၤလၢအထွဲ, နမ့ၢ်လဲၤလၢအထွဲ ယကလဲၤလၢအစ့. စီၤအၤဘြၤဟၣ်န့ၣ် အိၣ်ဒီးအသးယကန့ၣ် အသးလၢ သးလၢအဲၣ်ဘၣ်ပှၤ သးလၢသူၣ်ကညီၤသးကညီၤ သးလၢသူၣ်ဂ့ၤသးဝါ လၢပှၤဂၤဖီခိၣ်, လၢတၢ်အံၤခါန့ၣ်အဃိန့ၣ် ကစၢ်ယွၤ favor အိၣ်ဒီး ကစၢ်ယွၤ တၢ်ဘၣ်မဲာ်လဲၤတၢ်ဒီး ကစၢ်ယွၤတၢ်ဘၣ်မဲာ်မ့ၢ်လဲၤတၢ်ဒီးနၤလၢနတၢ်အိၣ်မူပူၤန့ၣ် နဖီၣ်ထီၣ်တၢ်မတၤတၢ်မတၤနာ်က့န့ၣ် တၢ်ဖံးတၢ်မၤလိၣ်ထီၣ်ကဲထီၣ်လီၤ. လၢနကွၢ်လီၤဝဲပှၤခံဂၤတဂၤလၢမ့ၢ်ဒၣ်စီၤဒၤဝံး, စီၤဒၤဝံးန့ၣ်အိၣ်တဘျီ အဖိအမါမတၤ ပှၤဟဲတမျးန့ၢ်ပှၤက့ၤကၠီၤအဖိအမါလၢကၠီ, လၢ အဝဲဒၣ်တဲဒၣ်လၢသးကလဲၤဒုးန့ၢ်ကဒါအံၤ နာ်က့ အပျဲၢ်အိၣ် 200 လၢလဲၤတကဲလၢၤဘၣ်လီၤဘှံး, လၢအိၣ်လီၤတဲာ်ဒူၣ်လဲၤ, လဲၤမၤန့ၢ်က့ၤအဖိအမါတၢ်ထူးတၢ်တီၤလၢကၠီ, တုၤလၢဟဲက့ၤလၢဒုးန့ၣ်န့ၣ် အဝဲဟ့ၣ်နီၤလီၤဃုာ်ဒီး တၢ်လၢအမၤန့ၢ်ဝဲန့ၣ် အဝဲဟ့ၣ်နီၤလီၤဃုာ်ဒီးအပျဲၢ် 200 လၢတန့ၢ်လဲၤဘၣ်ဒူၣ်န့ၣ် လၢလီၤဘှံးတလၢ အဝဲကဲပှၤလၢသးလၢလဲၤ, သးလၢအဲၣ်တၢ် သးလၢ kind သးလၢသူၣ်ဂ့ၤသးဝါ လၢတၢ်အံၤခါန့ၣ်အဃိန့ၣ် နကွၢ်ပှၤတဒူၣ်အံၤ ကစၢ်ယွၤစိာ်ကဖီထီၣ်အီၤဒိၣ်ဒိၣ်မုၢ်မုၢ်, ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်, ကစၢ်ယွၤ favor တၢ်ဘၣ်မဲာ်လဲၤတၢ်ဒီး ကစၢ်ယွၤအဲၣ်လီၤဆီ, ကစၢ်ယွၤဆိၣ်ဂ့ၤလီၤဆီနီၤ. ဘျီနကွၢ်ပှၤသၢဂၤတဂၤန့ၣ် နီၢ်ရူၤသး, နီၢ်ရူၤသးန့ၣ် ကန့ၣ်လီၤ အဝဲ ဆၢတဲာ်အသးလၢကပိာ်ထီၣ်အမံၤပှၢ် နၤအိမံၤ, ကကွၢ်ထွဲဒၣ်အမံၤပှၢ် ညါအိၣ်ထီၣ်လံ, တအဲၣ်ဒိးပာ်တီၢ်ဝဲဘၣ်. ဒီးအမ့ၢ်ဃုထၢလၢအကစၢ် တၢ်ဘၣ်သး တၢ်မုာ်ဖံးမုာ်ညၣ် တၢ်အမ့ၢ်လဲၤဃုဝၤလၢသီသ့ လဲၤတၢ်လီၢ်လၢအဂၤ, အတကဲပှၤယူဒၤဖိဘၣ် နီၢ်ရူၤသးန့ၣ်, အကဲဝဲဒၣ် ပှၤကလုာ်ဂၤ, နာ်က့အဝဲဆၢတဲာ်သးလၢတပာ်တီၢ်အမံၤပှၢ်ဘၣ်, ဒီးအဝဲ ကအိၣ်ဒီးအမံၤပှၢ် ကကွၢ်ထွဲအမံၤပှၢ်, ဘျီဒုန့ၣ် ကပိာ်ထီၣ်ဝဲဒၣ်အမံၤပှၢ် ကစၢ်ယွၤအခံ, အဃိန့ၣ် ကစၢ်ယွၤကွၢ်လီၤ ကစၢ်ယွၤထံၣ်လီၤထံၣ်အီၤန့ၣ်န့ၣ် ကစၢ်ယွၤ favor ခီဖျိလၢနီၢ်ရူၤသးန့ၣ် အသးအိၣ်ကန့ၣ်အဃိန့ၣ်န့ၣ် ကစၢ်ယွၤ favor အိၣ်ဒီး ဘျီဒု ကစၢ်ယွၤမၤဘၣ်မဲာ်လၢ Boaz လၢပှၤကဲဒိၣ်ထူးတီၤစိၤဆၢကတီၢ်ဖဲန့ၣ်အခါန့ၣ် လၢကွၢ်တၢ်ဘၣ်မဲာ်လၢန့ၢ်လီၤသး ကစၢ်ယွၤဆိၣ်ဂ့ၤ ကစၢ်ယွၤအိးထီၣ်ကျဲ ကစၢ်ယွၤ နမ့ၢ်ကဲပှၤသးလၢ kind တမ့ၢ်လၢတနံၤတနံၤန့ၣ် အိၣ်လီၤဘၣ်ဟးလူၤသးက့ၣ်မတၤတဂၤလဲၣ်, မၤလၢပှၤတၢ်ဆၢကတီၢ်တနံၤနံၤလၢဘၣ်ယၢၤထီၣ်ပှၤတၢ်ဂံၢ်စၢ်ဘါစၢ် လၢအံၤတဂၤ လၢန့ၣ်တဂၤ, တဘျီတခီၣ်န့ၣ် ပှၤ တၢ်တခါန့ၣ် တဘျီတခီၣ် အမၤသးထီၣ်ယၤဖးဒိၣ်ညါ, ဒ်သိး မ့ၢ်အိၣ်ပှၤ ကိးလီၤသး phone ဘျီဒု တဲတၢ်ဂ့ၢ်ဂၤတအိၣ်လၢဒု တဲယၢၤထီၣ်ပှၤတဂၤတဂၤတၢ်ဂ့ၢ်စံးဘၣ်စၢ် အကဲအံၤလၢတမ့ၢ်လၢဒ်သိးတဲ တဘျီခီၣ်မ့ၢ်မး တၢ်ဂ့ၢ်တၢ်ကျိၤန့ၣ် ဘၣ်ဒုးသ့ၣ်ညါလီၤသးလၢ တၢ်အိၣ်သးကဲအံၤကဲအံၤအဃိန့ၣ် ပကမၤယဲလဲၣ် ဒ်သိးတၢ်ကလဲၤထီၣ်လဲၤထီ, အန့ၣ်ခါတမ့ၢ်လၢၤဘၣ်, တဘျီတတဲ ခံဘျီတတဲ သၢဘျီတတဲ ကဲလၢတဲပျီၣ်က့ၤပှၤဂ့ၢ်ပှၤကျိၤ, အဝဲ ယမ့ၢ်နၢ်ဟူပှၤတဲယၤန့ၣ် အဒုးပှံၢ်ထီၣ်တၢ်လၢယသးပူၤဖးဒိၣ်ညါ, ယကနၣ်တမုာ်ဘၣ်တၢ်ကန့ၣ်ခါန့ၣ် ဘၣ်လၢယတသ့ၣ်ညါကဲဘၣ်, ခီပညီတၢ် ပှၤတဂၤတဂၤလၢအတၢ်ဂ့ၤန့ၣ်အိၣ်ဒီဒူၣ်, ဘၣ်မနုၤဃိပတသး kind to one another သူၣ်ဂ့ၤသးဝါ သူၣ်ကညီၤသးကညီၤ ဟ့ၣ်ဒံးပှၤပှၤန့ၣ် တၢ်ခွဲးတၢ်ယာ် ဘါထုကဖၣ်ဒံးလၢပှၤတဂၤန့ၣ်အဂီၢ်, ဘျီဒုအိၣ်ဒံးတခါဒံး ဘၣ်လၢဟဲပၢၢ်ထီၣ်ယကတဲလိာ်ညီ, တဘျီခီယနၢ်ဟူဒ်သိးပှၤ မ့ၢ်ဟးတဲသကိးတၢ်မတၤလၢပှၤဟးယၢၤထီၣ်ဝဲဒၣ်အဝၤတၢ်ဂံၢ်စၢ်ဘါစၢ်, ဘၣ်မနုၤဃိနဘၣ်ဟးယၢၤထီၣ်နဝၤတၢ်ဂံၢ်စၢ်ဘါစၢ်လဲၣ်. နကစၢ်ဝၤန့ၣ် န kind ဒီးတန့ၢ်ဧါ, နသူၣ်ဂ့ၤသးဝါလၢအဖီခိၣ်, နဘါထုကဖၣ်လၢအဖီခိၣ်, နနာ်ဒံးလၢကစၢ်ယွၤကမၤတၢ်, ကမၤတၢ်လၢနဝၤတၢ်အိၣ်မူပူၤ, နကွၢ်လီၤတၢ်လၢကစၢ်ယွၤ, တၢ်အဲၣ်န့ၣ်န့ၣ် တဟးပာ်ဖျါထီၣ်ဝဲဒၣ်ပှၤဂၤ တၢ်ဂံၢ်စၢ်ဘါစၢ်ဘၣ်. အအံၤန့ၣ် ကဲနီၣ်ဆိပှၤလၢနဟံၣ်ဖိဃီဖိပူၤ, ကဲဒၣ်လၢနဝၤ နမါ နဖိ နမိၢ်နပၢ်, တဘၣ်ဟးယၢၤထီၣ်ဝဲဒၣ်တၢ်ဂံၢ်စၢ်ဘါစၢ်ဘၣ်, ဟးယၢၤထီၣ်နတၢ်အိၣ်ဖှိၣ်သရၣ်တၢ်ဂံၢ်စၢ်ဘါစၢ်လၢပှၤဂုၤပှၤဂၤတဂ့ၤ. တၢ်အဲၣ်န့ၣ် ကးဘၢဃာ်ဝဲဒၣ်ပှၤဂၤတၢ်, တမၤဘၣ်ဒိဝဲဒၣ်ပှၤဂၤဘၣ်, တၢ်လၢတၢ်အဲၣ်န့ၣ် does no harm to others. ပာ်သူၣ်ပာ်သးဒီးတၢ်ဂ့ၢ်တခါန့ၣ် ပကဘၣ် be kind နီၤ, ပကဘၣ် be kind. အဃိန့ၣ် နကွၢ်ဘၣ်နီၢ်ရူၤသးန့ၣ် ကစၢ်ယွၤဆိၣ်အိၣ်ဖီထီၣ် အဃိန့ၣ်န့ၣ် နကဘၣ်ဃုထၢလၢနကဘၣ်ကဲပှၤလၢ kind ပှၤလၢ သူၣ်ကညီၤသးကညီၤပှၤဂၤ, သူၣ်အိၣ်သးအိၣ်ပှၤဂၤ, သူၣ်ဂ့ၤသးဝါလၢပှၤဂၤဖီခိၣ်, နဘၣ်ဃုထၢလၢနကဘၣ်မ့ၢ်ပှၤအံၤန့ၣ်, ခဲအံၤ ယကဟဲတဲတၢ်လွံၢ်ထံၣ် ဘၣ်ဃးဒီးတၢ် kind န့ၣ်မ့ၢ်မတၤလဲၣ်, တၢ်သူၣ်ကညီၤသးကညီၤ တၢ်သူၣ်ဂ့ၤသးဝါလၢပှၤဖီခိၣ်န့ၣ်မ့ၢ်မတၤလဲၣ်နီၤ. တၢထံၣ်န့ၣ် နကဘၣ်မ့ၢ်ပှၤလၢ စးထီၣ်ဆိတၢ် နဘၣ်မ့ၢ်ပှၤလၢစးထီၣ်ဆိတၢ်, နဘၣ်မ့ၢ်ပှၤလၢဆိကမိၣ်ဆိနီၤ, တဘၣ်ဆ့ၣ်နီၤခိး. ပှၤတဂၤလၢအ kind န့ၣ် အဝဲ တနံၤတနံၤတဆ့ၣ်နီၤအိၣ်ခိးတုၤလၢပှၤကိးအဖိဘၣ်. အိၣ်န့ၣ် တုၤလၢပှၤကိးအဖိ ယလိၣ်တၢ်မၤစၢၤကအံၤ ယဟဲမၤစၢၤယၤန့ၣ်ကဧါ တမ့ၢ်ယၤန့ၣ်ဘၣ်. ပှၤတဂၤလၢ kind န့ၣ် အဝဲအစးထီၣ်ဆိအတၢ်ဆိကမိၣ်, အဝဲအကဆိကမိၣ်ဆိနီၤ. ဝၤတဂၤလၢအမ့ၢ် kind န့ၣ် အဝဲမ့ၢ်ဟဲက့ၤတုၤလၢဒၢးန့ၣ် အကတဲဟါလၢဂ့ၤ, အကဟါလၢဂ့ၤဆိ အဝဲဒၣ်အဖိအမါ, ကကဲပှၤလၢစးထီၣ်ဆိ, အကကဲပှၤလၢနံၤကမှံဆိ, စးထီၣ်နံၤကမှံဆိ, ဟံၣ်ဃီတၢ်ဃံးဃီၣ်ဟဲအိၣ်ထီၣ်, တၢ်ဖ့ၣ်ဆၢဟဲအိၣ်ထီၣ်နာ်က့န့ၣ်, ဖဲပှၤမဲာ်လီၤစဲၤကိးဂၤဒဲးအခါ အဝဲကကဲပှၤလၢနံၤကမှံဆိ, စးထီၣ်ဆိ, လဲၤမၤစၢၤဆိ, ပျၢ်ဆိတၢ်ကမၣ်, ဆၢတဲာ်သးလၢယကကဲပှၤလၢပျၢ်ဆိ, အဝဲဒၣ်တၢ်ကမၣ် ပှၤတဂၤန့ၣ်မ့ၢ်တလၢပှဲၤဘၣ်ဆၣ်ဒီး လၢဟံၣ်ဖိဃီဖိ ပှၤတဂၤန့ၣ်မ့ၢ်တလၢပှဲၤဘၣ်ဆၣ်ဒီး ယကဆၢတဲာ်သးလၢယကပျၢ်ဆိတၢ်ကမၣ်နီၤ. န take ဝဲဒၣ် action first နီၤ, နစးထီၣ်ဆိတၢ်, နတအိၣ်ခိးဘၣ်, နတအိၣ်ခိးတုၤလၢပှၤကိးနၤဖိ, ပှၤဃ့နၤတၢ်မၤစၢၤဘၣ်, နကစးထီၣ်ဆိကမိၣ်ဆိအ့ ပှၤတဂၤန့ၣ်မ့ၢ်အလိၣ်တၢ်မၤစၢၤတမံၤမံၤဧါ. ယနၢ်ဟူပှၤတဂၤန့ၣ် အဆိက့ၤဒီး မ့ၢ်အဖိန့ၣ် ပှၤလဲၤဆှၢအီၤလၢကၠိအိၣ်ယၤ, လၢ နစးထီၣ်လၢ ဆိကမိၣ်, ဆိကမိၣ်လၢခံပတီၢ်တပတီၢ်န့ၣ် ပိာ်ထွဲထီၣ်အခံလၢ နနုာ်လီၤမၤ, န take action first, နမၤဆိ, တၢ်လၢ kind န့ၣ်, လၢဒ်နလဲၤ, နကိးအီၤဖိ လၢဒ်နလဲၤမၤစၢၤအီၤ နစးထီၣ်ဆိကမိၣ်ယၤန့ၣ်, ဖံဒီးဖုခံဂၤန့ၣ် ပတထံၣ်တီၤဖးအံၤလံဒီး လဲၤဟးအိၣ်သကိးကွၢ်အီၤ, လဲၤကၠီဒုးအီၣ်ကွၢ်အီၤတၢ်တမံၤမံၤ, kind ပှၤကါအံၤတကလုာ်, ကဲပှၤလၢ စးထီၣ်ဆိတအိၣ်ခိး, တမ့ၢ်လၢဆ့ၣ်နီၤခိးလၢပှၤဟဲဃ့တၢ်မၤစၢၤ နဆိကမိၣ်ဆိ အဝဲန့ၣ်တၢတခါ, လၢခံထံၣ်တထံၣ်န့ၣ်န့ၣ် အဝဲဒၣ်နကဘၣ်မ့ၢ်တၢ်လၢပှၤလၢ kind န့ၣ် ကဘၣ်မ့ၢ်ပှၤလၢ gentleness, gentleness န့ၣ် ကပုာ်လုာ်ကဖီလီၤခီပညီ, အဝဲပလီၢ်သးလၢအတၢ်ကတိၤ, တမ့ၢ်လၢတၢခံသၢ တသ့ၣ်ညါပၢၤသးဘၣ်နီၤ, တၢ်ဂ့ၢ်တစဲးတမှဲၤဒီး ကိးပသူကိးပသီနီၤ လၢဒ် မၤဘၣ်ဒိဘၣ်ထံးပှၤဂၤသ့, နကဘၣ်ကဲပှၤလၢ ပလၢၢ်ဘၣ်ပှၤဂၤတၢ်တူၢ်ဘၣ် ကလဲၣ်, ဒ်သိးဟ့ၣ်အဒိ နဘၣ်ပလီၢ်သးဒီးနတၢ်ကတိၤ gentleness ဒ်သိးဟ့ၣ်အဒိပှၤတဂၤန့ၣ် နအဲၣ်ဒိးလဲၤဟ့ၣ်ပလီၢ်အီၤလၢ နစးထီၣ်ဖးလံာ်စီဆှံဘၣ်လံ, နနလဲၤတဲအီၤန့ၣ် နဘၣ်ပလီၢ်နတၢ်ကတိၤစ့ၢ်ကီး, နတၢ်ကတိၤန့ၣ် အ tone အသီၣ်ယဲလဲၣ်, နလဲၤတဲတၢ်တမံၤဃီ နလၢအသီၣ်တဂၤန့ၣ်န့ၣ် အရ့ဒိၣ်ဒံး လၢအသီၣ်တဂၤန့ၣ် အသီကဖီလီၤဧါ, နဘၣ်ပလီၢ်နတၢ်ကတိၤမုၢ်နီၢ်နီၤ, လၢလံာ်စီဆှံပူၤတဲဒၣ် speak the truth in love, တဲတၢ်မ့ၢ်တၢ်တီလၢဘၣ်ဃုာ်ဒီးတၢ်အဲၣ် နလဲၤတဲအီၤနာ်က့န့ၣ်န့ၣ် ပှၤပလၢၢ်ဘၣ်လၢ နအဲၣ်ဘၣ်အီၤ နသးအိၣ်အီၤ, ပှၤဟီၣ်ခိၣ်ဖိန့ၣ် အါစုအါဘျီအါမးလၢ တၢ်ကးဘၢဂၤအမဲာ်ချံ, တၢ်တမံၤလၢကအီထီၣ်အမဲာ်ချံန့ၣ်န့ၣ် တၢ်အဲၣ် နလဲၤ အဝဲထံၣ်တၢ်အဲၣ်လၢနပူၤ, တမ့ၢ်လၢ နလဲၤတဲ ကလဲၤနဲၣ်စုနဲၣ်ခီၣ်နီၤ တၢ်ဝဲတဂ့ၤဘၣ်တဂ့ၤဘၣ်တဂ့ၤဘၣ်ဝံၤလၢနဟဲက့ၤ လၢမ့ၢ်ပှၤတဂၤန့ၣ် တၢ်အိၣ်မူကလဲၣ်ကလဲၣ် နတဟဲက့ၤဆိကမိၣ်နတခဲလၢာ်က့ဘၣ်, အန့ၣ်တမ့ၢ်နလဲၤတဲအီၤလၢတၢ်အဲၣ်ဘၣ်, အပလၢၢ်ဘၣ်ဝဲလီၤ ပှၤဟီၣ်ခိၣ်ဖိန့ၣ် တဂၤတဂၤ ပှၤဟဲတဲအီၤလၢတၢ်အဲၣ် မ့ၢ်ပှၤဟဲတဲအီၤလၢ ဟဲသိၣ်အီၤဒ်သိးလၢ အန့ၣ်န့ၣ် ဟဲနဲၣ်စုနဲၣ်ခီၣ် အပလၢၢ်ဘၣ်ဝဲသ့လီၤ. အဃိန့ၣ် တချုးလၢနကလဲၤတဲပှၤတဂၤန့ၣ် သမံသမိးဆိနသး, ပလၢၢ်နသး, နဟဲတဲအီၤန့ၣ် ခီဖျိလၢနအဲၣ်ပှၤတဂၤန့ၣ်, မ့မ့ၢ်ခီဖျိနအဲၣ်ဒိးလဲၤလီၤသ့နသးလီၤ. မ့မ့ၢ်ခီဖျိလၢ အီ ယၤယအိၣ်ဒီးယလီၢ်ယလၤ ယမူယဒါအဃိန့ၣ် ယကဘၣ်လဲၤတဲ, အမ့ၢ်နဘၣ်လဲၤတဲဘၣ်ဆၣ်ဒီး ပာ်ဃုာ်ဒီးတၢ်အဲၣ်လၢနပူၤယၤ, ဟဲထီၣ်ဃုာ်ဒီးတၢ်အဲၣ်ယၤ, ပှၤကဘၣ်ပလၢၢ်ဘၣ်တၢ်အဲၣ်, တၢ်အဲၣ်မ့ၢ် ပှၤမ့ၢ်ပလၢၢ်ဘၣ်ဃုာ်ဒီးတၢ်အဲၣ်နီၤ, နလဲၤကတိၤဃုာ်ဒီးတၢ်အဲၣ်လၢန့ၣ် အဝဲကအိးထီၣ်ပှၤသးန့ၣ်ဒီး ပှၤအဲၣ်ဒိးဟဲသ့ၣ်ညါအါထီၣ် အန့ၣ်ကစၢ်ယ့ၣ်ၡူးခရံာ်နီၤ. အဝဲန့ၣ်ခံထံၣ်တထံၣ်နီၤ ပလီၢ်သးလၢပှၤဂၤတၢ်တူၢ်ဘၣ်ယလဲၣ်နီၤ. ဒီးပဘၣ်လဲၤတဲ, တဲဒီးပဘၣ်ကနၣ်ယံၤနီၤ. တဘျီတခီၣ် ပတဲလဲလဲတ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 ဲလၢဒုး အန့ၣ်န့ၣ် ပတပျဲပှၤဂၤတဲလၢၤနီၤ. တၢ်ကန့ၣ်တကလုာ်န့ၣ် ကဲဒ်သိးတၢ်အဲၣ်လီၤကစၢ်သးယံၤနီၤ. တၢ်လၢနတဲတၢ်မ့ၢ်ဆူၣ် နလီၢ်ကီထဲပှၤကနၣ်နတဲတၢ်လီၤ နာ်က့ဟီဒီး ပှၤဂၤမ့ၢ်တဲတၢ်ဟီဒီး အီ နတအဲၣ်ဒိးကနၣ်လၢၤဘၣ်. အကဲဒ်သိးတၢ်အဲၣ်လီၤကစၢ်သးတကလုာ် ပဘၣ်သမံသမိးပသးမုၢ်နီၢ်နီၤ. အဝဲဒၣ် တၢ်အဲၣ် ပကဘၣ်လူၤတၢ်အဲၣ်နီၤ. တၢ်အဲၣ်မ့ၢ်တၢ်လၢအရ့ဒိၣ်ကတၢၢ်. ဘျီဒုးသၢထံၣ်တထံၣ်န့ၣ် helpfulness အဝဲ ပကဘၣ်ချ့လၢလဲၤနုာ်လီၤဒီးမၤစၢၤနီၤ. ပကဘၣ်သ့ၣ်ညါဒ်သိးပအိၣ်လၢဒၢးပူၤ ဘၣ်သ့ၣ်အီ ဆၢကတီၢ်ခဲအံၤခါအံၤန့ၣ် ဘၣ်လၢယမါအတၢ်စူးရၣ်နီၤ, ဘၣ်လၢအဖိဟီၣ်ဖိကိးဖိ စံၣ်လၢန့ၣ်တဂၤလၢတဂၤ ဘၣ်လၢအဖီဒီးတၢ်ကဒီးက့ၤ ဘျီဒုးဘၣ်လၢအကွၢ်တၢ်ဆၢဂၤဒီးက့ၤ အီန့ၣ်လီၤ ဘၣ်လဲၤနုာ်လီၤ ပဘၣ်သ့ၣ်ညါနီၤ လဲၤနုာ်လီၤဒီးမၤစၢၤ တၢ်လၢမၤဘီၣ်ကၢ်လီၤသ့အိၣ်မတၤလဲၣ်. ဒ်သိးယဲယအိၣ်ဒီးဖဲ ယဖီတၢ်တသ့ဘၣ် နာ်က့ဟီဒီး ယဆီလီၤတၢ်ဒိးသ့နီၤ, နဘၣ်ဃုကျဲလၢအကမၤဘီၣ်ကၢ်လိာ်သး မၤစၢၤလိာ်သးနီၤ. တဘျီတခီၣ်န့ၣ် မါန့ၣ် အအဲၣ်ဒိးမၢလီၤနဟဲဒီလီၤနနၢ်ဒီးကနၣ်အီၤလီၤ. အတၢ်ဂ့ၢ်လၢအဲၣ်ဒိးပျဲဟးထီၣ်ဝဲအိၣ်မတၤလဲၣ်, အဘၣ်လဲၤခီဖျိတၢ်တနံၤညါအံၤမတၤလဲၣ်, တူၢ်ဘၣ်ခီၣ်ဘၣ်တၢ်မတၤလဲၣ်. တမ့ၢ်ထဲမါထီဘိဘၣ်, သမူသကိးမ့ၢ်ဂ့ၤ, တံၤသကိးလၢတၢ်အိၣ်ဖှိၣ်ပူၤမ့ၢ်ဂ့ၤနီၤ, အဝဲအဲၣ်ဒိးမၢနကဲထီၣ်နၢ်ဒီးကနၣ်ကွၢ်အတၢ်ဂ့ၢ်မတၤလဲၣ်. တုၤလၢအဝဲတဲဝဲလၢကၠီလံလၢအသးဟိလံလၢ OK နီၤ, ဘၣ်နီတမံၤဘၣ်, ကစၢ်ယွၤမၤစၢၤပှၤသ့လီၤ. တၢ်ဂ့ၢ်တခါအံၤ ပကဘါထုကဖၣ်သကိးလၢဘါထုကဖၣ်သကိးန့ၢ်လိာ်သးလၢဝံၤ တဘျီခီန့ၣ် ပှၤလိၣ်ဘၣ်လီၤတၢ်ထဲန့ၣ်လီၤ ပှၤဟီၣ်ခိၣ်ဖိ နဘၣ်ဆိကမိၣ်လၢနကကဲထီၣ်တၢ်မၤစၢၤသ့လဲၣ်နီၤ. ဒ်သိး ပတဲအဒိမုၢ်ဆ့ၣ်ထီၣ် နမါဘၣ်လဲၤဆှၢနဖိလၢကၠိ, ဘျီဒီး နဘိးဘၣ်ဆိကါသိ, နသ့ၣ်ညါလံကါသိန့ၣ် လီၤလၢခံဒးလံ နလဲၤဘိးဆိကါသိ, နမၤစၢၤန့ၣ်သ့ တချုးလၢလဲၤမၤတၢ်ဘၣ်မနုၤဃိလဲၣ်, နမါအီၤဒုးဘၣ်ကွၢ်ဖိလွံၢ်ဂၤယဲၢ်ဂၤ, ဂီၤခီတၢခံသၢဂဲၤထၢၣ်ပြူနၤယဲၢ်ဂၤလၢာ်, အဝဲ နဲအီၤဒုးဒီးဂီၤခီဂီၤနဘၣ်လဲၤမၤတၢ်ယဲၢ်အဃိန့ၣ် တၢ်ဆၢကတီၢ်တချုးလၢၤဘၣ်. အဃိန့ၣ်လၢ ဟါလီၤခီ နလဲၤဘိးဆိကါသိ နကွၢ်ဝဲတၢ်လိၣ်အိၣ်မတၤလဲၣ်နီၤ, ကဲထီၣ်တၢ်မၤစၢၤမၤ အဝဲဒၣ် တၢ်ကယဲၢ်လၢ relationship တၢ်ရ့လိာ်သး တၢ်ဘၣ်ထွဲလိာ်သးန့ၣ်န့ၣ် ပဝဲဒၣ်ကီၢ်ဒီးပအိၣ်ဒီး responsibility နီၤ လၢ ပကဘၣ်ဖီၣ်ထီၣ်စၢၤလိာ်သးမူဒါ ပကဘၣ်ဃုကျဲလၢအဂ့ၤကတၢၢ်လၢကမၤစၢၤလီၤဝဲဒၣ် stress တၢ်ဘၣ်တံာ်မုၢ်တံာ်တာ်သူၣ်သးမတၤ လၢကဟဲနုာ်လီၤလၢဟံၣ်ဖိဃီဖိအပူၤ အဝဲန့ၣ်အိၣ်ဒီးပမူပဒါ လၢပကဘၣ်မၤစၢၤလိာ်သး တုၤလၢပမၤစၢၤန့ၣ် မ့ၢ်ထီၣ်ဘးလံဘျီဒုန့ၣ် မါနာ်က့န့ၣ် ကဘၣ်တူၢ်ဘၣ်ဝဲဒၣ်လၢအီၤ တၢ်လၢယလိၣ်ဘၣ်န့ၣ်န့ၣ် ယဝၤမၤဝဲလၢပှဲၤလံ. အဃိန့ၣ်န့ၣ် ယဲနာ်က့န့ၣ်န့ၣ် ယက serve ဝဲဒၣ်ယဝၤ ယကမၤစၢၤယဝၤလၢပှဲၤဒီးတၢ်သူၣ်ဖှံသးညီ, တမ့ၢ်လၢမၤန့ၢ်ဆူၣ်မၤ ဒ်သိးမူဒါဘၣ်မၤ ဒ်သိးမ့ၢ်အိၣ် မတၤလဲၣ် ပှၤဒီမါဝၤတဲလိာ်သးလၢ ဒီး နတမၤတၢ်တခါန့ၣ် ယဲယမၤတၢ်တခါလံ နဘၣ်မၤတၢ်တခါန့ၣ် ယတမ့ၢ်န့ၣ်လၢၤဘၣ်. ခီဖျိလၢ အဝဲဒၣ် ဝၤမၤမူဒါဒီးမါဘၣ်တူၢ်ဘၣ်ဝဲဒၣ်လၢအီၤ ယဝၤ တၢ်လၢယလိၣ်ဘၣ်န့ၣ် ယဝၤမၤဝဲလၢပှဲၤလံ ယဲနာ်က့ ယ happily ယ သူၣ်မံသးမုာ်ထွဲလၢယကမၤထွဲတၢ်လၢယမူယဒါလၢယဘၣ်မၤစ့ၢ်ကီး တၢ်န့ၣ် ဘၣ်ထွဲဒီး helpfulness နီၤ, ပှၤလၢ kind ပှၤလၢသူၣ်ဂ့ၤသးဝါ သူၣ်ကညီၤသးကညီၤန့ၣ် တၢ်ပာ်သးအိၣ်ကန့ၣ်နီၤ. လၢလီၢ်ခံတီၤထံၣ်န့ၣ် willingness န့ၣ် နကဘၣ်သးကဘၣ်အိၣ်လၢဒ်သိးဆီတလဲသ့, နဘၣ်ဆၢတဲာ်နသးလၢ willing to change တၢ်တခါ တၢ်အိၣ်သးမ့ၢ်ဟဲကဲထီၣ်သးတခါနာ်က့ တမ့ၢ်လၢနပာ်ကိၤနသးလၢ ပဘၣ်ဟံးလီၤယတၢ်ထံၣ်တခါအံၤလီၤ, ယတၢ်ထံၣ်တခါအံၤလီၤနီၤ. ပှၤကဘၣ်ပိာ်ထီၣ်ယတၢ်ထံၣ်တခါအံၤလီၤ, တမ့ၢ်ကန့ၣ်ဘၣ်. နကဘၣ်ကနၣ်ထံၣ်လီၤနသး, သံကွၢ်ကစၢ်ယွၤ, ဒီးတၢ်ထံၣ်လၢအဂၤ မ့ၢ်ဘၣ်ဒိဟီထီၣ်လီၤကဆှၢနသးလၢနသးလၢကဘၣ် change သးလၢ ဆၢတဲာ်သးလၢ အိ ယမၤသကိးတၢ်ဒီးပှၤကဲအံၤသ့, ယမၤသကိးတၢ်ဒီးတၢ်ဆၢတဲာ်တခါအံၤသ့, ယအိးထီၣ်ယသး အိးထီၣ်ယနၢ်လၢယကနၣ်ကွၢ်ဒံး, မ့ၢ်တၢ်ဟ့ၣ်ကူၣ်ဟ့ၣ်ဖးတခါအံၤ မၤသးဒ်လဲၣ်, ကနၣ်ထံၣ်ဘၣ်. တၢ်ဝဲအံၤလၢဟံၣ်ဖိဃီဖိပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်ဖံးတၢ်မၤလီၢ်မ့ၢ်ဂ့ၤနီၤ, တမ့ၢ်လၢတၢ်ခံသၢလိၣ်တဲလၢၤဘၣ်, နကဘၣ်ပိာ်ထွဲသိးယမၤလီၤ တမ့ၢ်ကန့ၣ်ဘၣ်. Willingness ကဘၣ်အိၣ်နီၤ, လၢ မ့တမ့ၢ်ဘၣ်ဟီဒီး ပှၤတနီၤအိၣ်ထဲ ကဒူးကဒ့တၢ် ကဒူးကဒ့တၢ်လၢ သုကဘၣ်မၤဒ်သိးယ idea မတၤဒ်န့ၣ်နီၤ. ဒီးတၢ် willing to change, willing to work together သးလၢဆၢတဲာ်သးလၢ ပကဘၣ်ဆှီသးတဂၤတစဲး တဂၤတစဲးလၢပကဘၣ်မၤသကိးတၢ်လၢတၢ်ခါအံၤခါဆူညါကစဲးလဲၤထီၣ်အဂီၢ်, သးဒ်န့ၣ် ကဘၣ်အိၣ်နီၤ. မ့ၢ်တအိၣ်ဘၣ်န့ၣ်န့ၣ် အဝဲဒၣ်တၢ် argument တၢ်ဖုၣ်ထံဖုၣ်ထီ တၢ်တဲအါလိာ်သးမတၤလၢဒၢးပူၤန့ၣ်န့ၣ် အကအိၣ်ထီဘိလီၤ. လၢလံာ်လူၤကၣ်အပူၤန့ၣ်န့ၣ် ပှၤတဂၤသံကွၢ်ကစၢ်ယ့ၣ်ၡူးခရံာ် တၢ်လၢတၢ်အဲၣ်န့ၣ်န့ၣ် အမၤသးကီကဲလဲၣ်, လၢကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိလၢ ပှၤစၤမရံယၤ ပှၤယူဒၤဖိဒီးပှၤစၤမရံယၤ, ပှၤယူဒၤဖိန့ၣ် အဟဲလၢကျဲလၢ ပှၤတမျးအီၤ, မ့ၢ်ဧါ, ပှၤတမျးအီၤလၢ ဘၣ်ဒိဘၣ်ထံးသွံလီၤ. လၢခံလီၤဒီး ပှၤဟဲဖၠးဆိအီၤခံဂၤ, ပှၤခံဂၤန့ၣ် ကဲပှၤယူဒၤဖိဒ်သိးသိးလီၤ. ကဲ အဝဲဒၣ်မ့ၢ်ဘၣ်တဲမုၢ်မဆါနံၤညါ ကဲနီၣ်ဆိလၢပှၤမၤတၢ်လၢတၢ်အိၣ်ဖှိၣ်ခိၣ်နၢ်, ဒီးအဝဲဟဲတုၤကွၢ်ဝဲ လၢဘၣ်သ့ၣ်သ့ၣ်အ့ၣ် တၢ်ဂၤဒုး သးစုကဘၣ်အၢဒီးတၢ်သွံၣ်ယၤမတၤအ့ၣ် တၢ်ဂ့ၢ်တၢ်ကျိၤမူဒါ ရ့ဒိၣ်လၢသးတၢ်လဲၤကဘၣ်အိၣ်, တၢ်ဂ့ၢ်ဟီဘၣ်ထွဲလၢ တၢ်ဘူၣ်တၢ်ဘါတပၤစ့ၢ်ကီးလီၤ. ဒီးအဝဲလဲၤ တဘျီတခီၣ်ပှၤ ပမၤကစၢ်ယွၤတၢ်မၤ ပ busy တပှၢ်တၢၢ်န့ၣ်န့ၣ် ပသးပ့ၤနီၣ်ဒၣ်လၢတၢ်အဲၣ်တဖျၢၣ်အံၤ လၢန့ၣ်ဒိၣ်ပလူၤထီၣ်ဘးလၢကၠီနာ်က့ ပှၤအိၣ်လၢပကပိာ်ကပၤ လၢလိၣ်တၢ်မၤစၢၤအိၣ်ကမ့ၢ်သုဆိကမိၣ်ဘျီဘျီက လၢသုသဝီပူၤ, လၢသုဝ့ၢ်ပူၤ, လၢသုတၢ်အိၣ်ဖှိၣ်အပူၤ ပှၤလၢ လိၣ်တၢ်မၤစၢၤ ဘၣ်သ့ၣ်တလိၣ်စ့ဘၣ် နာ်က့လိၣ်ဝဲဒၣ်ပှၤဟဲလဲၤအအိၣ်သကိး လိၣ်ဝဲဒၣ်ပှၤလၢလဲၤဆ့ၣ်နီၤဒီးကနၣ်အီၤ လိၣ်ဝဲဒၣ်ပှၤလၢကကိး phone ဒီးဘါထုကဖၣ်တၢ်လၢအဂီၢ် တဘျီတခီၣ်ပ busy လၢမၤ ကစၢ်ယွၤတၢ်ဖံးတၢ်မၤ နာ်က့တၢ်ဒိၣ်အီၤဒီးပပာ်တီၢ်ဂ့ၤ, ပသးပ့ၤနီၣ်ဂ့ၤ, ပသးပ့ၤနီၣ်ဂ့ၤလၢတၢ်အဲၣ်တခါအံၤ အလီၤဂာ်ဒ်သိး ပှၤလုၢ်တၢ်ဒိၣ်ခံဂၤအံၤ အဝဲလဲၤတလၢက့ၤဝဲဒၣ်ပှၤယူဒၤဖိ ကဲပှၤယူဒၤဖိဒ်သိးသိး, နလဲၤတလၢက့ၤပှၤယူဒၤဖိလၢအဘၣ်ဒိတဂ့ၤ, နလၢသၢဂၤတဂၤန့ၣ် ပှၤစၤမရံယၤ, သုကဘၣ်သ့ၣ်ညါထွဲတၢ်စံၣ်စိၤတဲစိၤဒ်အံၤ ပှၤဆၢကတီၢ်ဖဲန့ၣ်ခါန့ၣ်န့ၣ် တၢ်လၢပှၤစၤမရံယၤန့ၣ် ပှၤယူဒၤဖိထံၣ်တလီၤ, ပှၤယူဒၤဖိကွၢ်တလီၤမူနီၤ, နဆိကမိၣ်ထံၣ်နတၢ်အိၣ်မူနီၤ ပှၤတဂၤအံၤအကွၢ်တလီၤနၤ, နလဲၤထံၣ်အဘၣ်ဒိလၢကျဲ နကမၤယဲလဲၣ်. မ့ၢ်ကခီၣ်ထံးခံဂၤ ပှၤယူဒၤဖိဒ်သိးသိး တမၤစၢၤအံၤဂၤဒီး ပှၤစၤမရံယၤလၢပှၤကွၢ်တလီၤနၤနီၢ်ဆိန့ၣ် အဝဲမၤစၢၤဝဲ အဝဲပဲထီၣ်ဝဲဒၣ် ပှၤယူဒၤဖိလၢဘၣ်ဒိဂၤန့ၣ် လၢအကသ့ၣ်ယီၤလိာ် အဝဲကစၢ်ဘၣ်ဟးအံၤလၢခီၣ် ပာ်တီၢ်ဝဲဒၣ် အတၢ်ဂ့ၢ်တၢ်ကျိၤ တဒူၣ်န့ၣ်န့ၣ် အရ့တဒိၣ်ဘၣ် အရ့ဒိၣ်ဆိလၢ ဘၣ်မၤစၢၤပှၤတဂၤအံၤ, ဘၣ် kind သူၣ်ဂ့ၤသးဝါ သူၣ်ကညီၤသးကညီၤဝဲဒၣ်ပှၤတဂၤအံၤ, မ့မ့ၢ်လၢအခီၣ်ထံးခံဂၤန့ၣ် အီၤဒီးထံၣ်ဆိလၢအတၢ်ဂ့ၢ်တၢ်ကျိၤရ့ဒိၣ် လၢလဲၤဆိ ဘၣ်ဆၣ်ဒီးသးပ့ၤနီၣ်လၢ kind တၢ်သူၣ်ဂ့ၤသးဝါ သူၣ်ကညီၤသးကညီၤ ပှၤတဂၤ, အဃိန့ၣ် ပှၤစၤမရံဂၤအံၤ ပာ်ထီၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်လၢ ကစၢ်ဘၣ်ဟးဒီးလၢခီဒီးတၢ် ဘၣ်တီထီၣ်ပှၤတဂၤန့ၣ်ဒီးကသ့ၣ် လၢကသ့ၣ်လိၤ ဟဲတုၤလၢတမှံၤဒၢးလၢ hotel လၢဒ်န့ၣ် လီၤန့ၢ်ဝဲ, လီၤန့ၢ်ဝဲပှ့ၤဆီန့ၢ်ဝဲပူၤလီၢ်မတၤ, လၢတကးဒံးဘၣ်န့ၣ်န့ၣ် ဒုးသ့ၣ်ညါဝဲဒၣ်တမှံၤဒၢးဖဲဖဲန့ၣ်လၢ သးတၢ်ဂ့ၢ်တၢ်ကျိၤ သးလဲၤမ့ၢ်ဝံၤ သးဟဲက့ၤလၢာ်တထဲလဲၣ်န့ၣ် ဒုးသ့ၣ်ညါသး သးကဟ့ၣ်စၢၤ, သးကဟ့ၣ်ပှ့ၤဒၣ်အံၤ. အဃိန့ၣ် နဆိကမိၣ်ထံထံ ပှၤခံဂၤအံၤမးန့ၣ်န့ၣ် အကဲပှၤလၢ မ့တမ့ၢ်ပှၤနီၢ်ဒီမိၢ်ဘၣ်န့ၣ် ကဲနီၣ်ဆိလၢပှၤကစၢ်ယ့ၣ်ၡူးသိၣ်လိဝဲဒၣ်န့ၣ် ပှၤစၤမရံဒီးပှၤယူဒၤဖိ, ပှၤစၤမရံတဂၤအံၤန့ၣ် မၤစၢၤဘၣ်ပှၤကလုာ်လၢကွၢ်တလီၤထံၣ်တလီၤကွၢ်တမုာ်ဘၣ်, အဝဲမၤစၢၤဝဲ တၢ်အဲၣ်န့ၣ်ကန့ၣ် တၢ်အဲၣ်နီၢ်ကီၢ်လၢကစၢ်ယ့ၣ်ၡူးသိၣ်လိပှၤ, အဃိန့ၣ် ပှၤခံဂၤမ့တမ့ၢ်ပှၤနီၢ်ဒီမိၢ်ဘၣ်, မၤစၢၤလိာ်သး လၢပှၤစၤမရံန့ၣ် မၤစၢၤပှၤယူဒၤဖိ, အဃိန့ၣ် အံၤခါဒီးပကဲနီၣ်ဆိလၢနီၢ်ဒီမိၢ်ဘၣ်အိၣ်ဒၢးတဖျၢၣ်ဃီ တနံၤနံၤပဘၣ်ဆ့ၣ်နီၤအ့ၣ်လိာ်သးကိးနံၤဒဲးကိးနံၤဒဲး မၤမနုၤလဲၣ်, အခီပညီတအိၣ်ဘၣ်, အဃိန့ၣ် ပှၤအံၤမးန့ၣ် မ့ၢ်မၤစၢၤလိာ်သး ဖဲပမၤလိလံာ်လူၤကၣ်အပူၤ ဝဲနီၢ်ဒီမိၢ်ဝဲဘၣ်မၤစၢၤလိာ်သးအါဒိၣ်န့ၣ်, ကဲထီၣ်တၢ်မၤစၢၤ, ကဲထီၣ်တၢ်မၤစၢၤလိာ်သး kind to one another သူၣ်ဂ့ၤသးဝါလိာ်သးကဒဲကဒဲ, အိၣ်ဒီးတၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤ, တၢ်မတၤလဲၣ်ပတဲမုၢ်ကန့ၣ်, ကဲပှၤလၢစးထီၣ်ဆိ, ခံ ကဲပှၤလၢ gentleness ပှၤလၢကပုာ်လုာ်ကဖီလီ, ပလီၢ်သးလၢပှၤအဂၤတဂၤတၢ်တူၢ်ဘၣ်ခီၣ်ဘၣ်ယဲလဲၣ်, ယမ့ၢ်ကတိၤတၢ်ယဲအံၤ ယမ့ၢ်မၤဘၣ်ဖုးတၢ်ယဲအံၤ, ပလီၢ်သး ပလီၢ်ပထီ, ကဲပှၤလၢ helpfulness ကဲထီၣ်တၢ်မၤစၢၤလိာ်သး willing to change, အဝဲဒၣ်ပတဘၣ်ပာ်ပသးကိးကိးလၢပှၤကိးဂၤဒဲးကဘၣ်ပိာ်ထွဲလီၤလီၤလၢ ယတၢ်ဆၢတဲာ်ယတၢ်ထံၣ်ဘၣ် ဘၣ်ဆၣ်ဒီး အိးထီၣ်သးဆၢတဲာ်သးလၢယကနၣ်စ့ၢ်ကီးပှၤဂၤတၢ်ထံၣ်, လၢန့ၣ်န့ၣ် ထိၣ်ကဆၣ်လိာ်သးခံပၤလၢာ်, လၢ သူၣ်ထီၣ်သကိးတၢ်အဲၣ်လၢဟံၣ်ဖိဃီဖိအပူၤ, သူၣ်ထီၣ်သကိးတၢ်အဲၣ်လၢ ခရံာ်တၢ်အိၣ်ဖှိၣ်အပူၤ, သူၣ်ထီၣ်သကိးတၢ်အဲၣ်လၢနတၢ်ဖံးတၢ်မၤလီၢ်အပူၤ, လၢအဒိၣ်ကတၢၢ်လၢနဟံၣ်ဖိဃီဖိအပူၤ, အဃိန့ၣ် ပမၤလိတဒိၣ်တဆံးတနံၤညါအံၤ love is kind တၢ်အဲၣ်န့ၣ်မ့ၢ်ဝဲဒၣ် တၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤ သူၣ်အိၣ်သးအိၣ်ပှၤဂၤ, တနံၤညါအံၤတဲဘၣ်ပှဲၤအံၤ မ်ကစၢ်ယွၤ ဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.